ဖဲန့ၣ်ပဟဲလၢပဒီပုၢ်ဝဲၢ်လၢ အဘၣ်ဃ့ၢ်မှံဟးဖျိးလၢပယီၤ လၢတၢ်ဒုးတၢ်ယၤမးနီၤ. အဃိန့ၣ် ပဟဲဒုးပဟဲကွၢ်ဘၣ်တနံၤညါအံၤ ဒီးတၢ်အိၣ်သး မ့မ့ၢ်လၢခဲမုၢ်ဆ့ၣ်တနံၤခီဒုန့ၣ် ပကဟဲထီၣ်စ့ၢ်ကီးဒီးတၢ်ဟ့ၣ်ဖိတဆံးတက့ၢ် လၢအဝဲသ့ၣ်အဂီၢ် ဘၣ်နၤလၢအဝဲသ့ၣ်ထံၣ်ထီၣ် တဲမးလၢထံၣ်ပယီၤဝဲန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် တနီၤနီၤဒီးအိၣ် တနီၤနီၤဒုးအိၣ်ဘၣ် တၢ်ကူတၢ်ကၤသ့ၣ်လိၣ်ဝဲအပၢ်ပၢ် အဃိန့ၣ် ပလိၣ်ဘၣ်ဝဲဒၣ်ပထံပကီၢ်ပဒီပုၢ်ဝဲၢ်တၢ်ဆီၣ်ထွဲမၤစၢၤ လၢပဒီပုၢ်ဝဲၢ်လၢ ဘၣ်က့ၢ်မှံဟးဖျိး အဝဲအံၤန့ၣ် ဒီးအိၣ်စ့ၢ်ကီးလၢတၢ်လီၢ်အဂုၤအဂၤဒံး ပကလဲၤဒီးပကဒိတၢ်ဂီၤဒီးပကဒုးထံၣ်သု. ယဃ့ဝံသးစူၤတံၤသကိးဒီပုၢ်ဝဲၢ်သ့ၣ်တဖၣ်နီၤ, တၢ်ဂီၤလၢယဆှၢပၠးကွၢ်သုန့ၣ် ဝံသးစူၤတီၣ်ထီၣ်တဂ့ၤမးနီၤ. ကဲဒၣ်ဘၣ်ယိၣ်လၢယိၤပဒိၣ်ပပှၢ်သ့ၣ်တဖၣ်မ့ၢ်ထံၣ်ဝဲန့ၣ် ပှၤလၢဃ့ၢ်မှံဟးဖျိးသ့ၣ်တဖၣ်အံၤန့ၣ် ပဘၣ်ယိၣ်လၢယိၤသ့ၣ်တဖၣ်န့ၣ် ကနီၣ်က့ၤက့ၤအဃိန့ၣ်န့ၣ် အိၣ်ဒၣ်ယဒုးထံၣ်သု ယဆှၢပၠးကွၢ်က့ၤသု ဒီးသုကဆှၢပၠးဝဲသုတံၤသုသကိးသ့ၣ်တဖၣ်အဂီၢ်လီၤမးနီၤ. တၢ်ဘျုးဖးဒိၣ်အဆိက့ၤ. အဝဲမူခိၣ်မုၢ်စူၤဒုးနးစဲးဖိနီၤ. လၢဖိဒံလၢဖိသၣ် အဝဲပနွဲၣ်သၣ်ချီ လၢအံၤ ဟဲဒုးပၠးကွၢ်အံၤသု ဒ်ဖိသ့ၣ်တဖၣ်လၢဘၣ်ဃ့ၢ် တၢ်ဒုးတၢ်ယၤ အဝဲန့ၣ် ပဖံသးပှၢ်ဖီတၢ် ကဲဖံဖံ အဝဲနဖီမနုၤလဲၣ်အံၤ တိၢ်ပနွဲၣ်ချံယၤ တိၢ်ပနွဲၣ်ချံတိၢ် မ့ၢ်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  ပဖုသးပှၢ်နီၤအံၤ အဝဲန့ၣ်ဘၣ်ဟးလၢဘီနီၣ်ထီလီၤဒ်အံၤ တိၢ်တကိးတကိးဒ်အံၤ အိၣ်ဝဲတဲပှၤဖိဒံဖိသၣ်ပှၤသူၣ်က့သးပှၢ်ဒၣ်အံၤ အဝဲန့ၣ် တနံၤညါအံၤန့ၣ် လါမးစးသီ 30 ပဖုသးပှၢ် နကွၢ်လၢအံၤနီၤအံၤ တၢ်ဖိသၣ်ဖိခံဂၤပူၤ ဝဲမးဘီၣ်လံၤကုာ်ဖိ တၢ်ဖိသၣ်ခံဂၤ နကွၢ် နတိၢ်မုၢ်တိၢ်ဧါ နတိၢ်မုၢ်တိၢ်ဧါ အဝဲသ့ၣ်နီၤအံၤ လၢအံၤဒဲခိၣ်နီၤ အဝဲန့ၣ်အဒဲခိၣ် အဝဲနီၤ အဒဲခိၣ်သ့ၣ်မနုၤမးန့ၣ် ကွံာ်လၢ်လီၤနီၤ လၢ လၢတၢ်အၢအုးထီၣ်လံဒၣ်အံၤ လၢအံၤနီၤ အဝဲ တၢ်ဒုးခိၣ် တၢ်ဒုးခိၣ်လၢတကွံာ်လၢ် အိၣ်ဒီဒူၣ်ဖဲနီၤ တၢ်အီၣ်မ့ၤဝဲသ့ဝဲ အဝဲန့ၣ်နီၤ ပဟဲဝဲဒၣ်လၢပှၤ ဘၣ်စံၣ်ပယီၤမးနီၤ အဃိန့ၣ် ပထံၣ်ဘၣ်လၢပဒ့မုၣ်ဝဲန့ၣ် ဒၢဖိဘူးအိၣ်လံ ခီပညီတၢ်ဆါထီၣ်တနၤခံနၤလံ အဃိန့ၣ် တဟါညါခီဒုန့ၣ် ပက့ၤထီၣ်ကၠီ ပက့ၤထီၣ်ဆှၢလၢထံယိၣ်မးနီၤ.